မဆါအံၤ မၢ်ၡလါထီၣ် 21 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၢ်ၡလါထီၣ်သီ 20 ဂီၤခီ 5 နၣ်ရံၣ် 35 မံးနံးဒီး တုၤလၢ 6 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် မုၢ်တြီၢ်ကီၢ်ရ့ၣ် ဘူၣ်သိကီၢ်ဆၣ် မဲၢ်ကလီအသဝီအဖုကရၢအကိးညါပူၤ ဘီထၣ်အသဝီ ပှၤလဲၤဝဲက့ၤကျဲမုၢ်ခိၣ်အဖီခိၣ် တ့ၢ်လီၤဝဲမ့ၣ်ပိၢ်လၢ drone သၢဝီ, မ့ၣ်ပိၢ်ခဲလၢာ်ခဲဆ့ 27 ပျဲၢ်အိၣ်ပသ့ၣ်ညါဘၣ်န့ၣ်လီၤ. မၢ်ၡလါထီၣ်အသီ 20 ဂီၤခီ 6 နၣ်ရံၣ် 22 မံးနံးဆၢကတီၢ် ဒၢၣ်လိကီၢ်ဆၣ် မထီအသဝီအဖုကရၢ စီချံလံအသဝီအကိးညါပူၤ တ့ၢ်လီၤဝဲမ့ၣ်ပိၢ်လၢ drone ဃိးပျဲၢ်အိၣ်ပသ့ၣ်ညါဘၣ်န့ၣ်လီၤ. တကးဒံးဘၣ် မၢ်ၡလါထီၣ်အသီ 20 ဂီၤခီ 5 နၣ်ရံၣ် မံးနံး 30 ဒီး 6 နၣ်ရံၣ် 55 မံးနံးဆၢကတီၢ် မုၢ်တြီၢ်ကီၢ်ရ့ၣ် လူၢ်သီကီၢ်ဆၣ် ဘီသ့ၣ်ထၣ်အသဝီအဖုကရၢ ထူမီဒဲအသဝီ တၢ်ဒိၣ်ထၣ်အသဝီ ဒီးနံၤဒိၣ်ထၣ်အသဝီအကိးညါပူၤ တ့ၢ်လီၤဝဲမ့ၣ်ပိၢ်လၢ drone 74 ပျဲၢ်အိၣ်ပသ့ၣ်ညါဘၣ်န့ၣ်လီၤ. မၢ်ၡလါထီၣ်အသီ 20 ဟါခီ 4 နၣ်ရံၣ် မံးနံး 20 ဆၢကတီၢ်ဒီး တုၤလၢ 5 နၣ်ရံၣ် 35 မံးနံးဆၢကတီၢ် ထူမီဒဲအသဝီ တၢ်ဒိၣ်ထၣ်အသဝီ နံၤဒိၣ်ထၣ်အသဝီကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ် တ့ၢ်လီၤဝဲမ့ၣ်ပိၢ်လၢ drone အသီတဝီ မ့ၣ်ပိၢ် 63 ဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တုၤဟါခီ 4 နၣ်ရံၣ် 23 မံးနံးဆၢကတီၢ် သုးမီၤစိရိၤအသုးကဘီယူၤခံစိန့ၣ် တၢ်ဘူၣ်ကၠိလီၢ်ကဝီၤ သုးမီၤစိရိၤပှၤသုးဖိသ့ၣ်တဖၣ်အိၣ်ဟဲဆှၢန့ၢ်ဝဲတၢ်အီၣ်တၢ်အီလၢကဘီယူၤအိၣ်ပသ့ၣ်ညါဘၣ်န့ၣ်လီၤ. မၢ်ၡလါထီၣ် 19 သီ မုၢ်ဃ့ၢ်လီၤ 2 နၣ်ရံၣ်ဒီးတုၤလၢ 3 နၣ်ရံၣ်ဆၢကတီၢ် မုၢ်တြီၢ်ကီၢ်ရ့ၣ် လူၢ်သီကီၢ်ဆၣ် ဘီသ့ၣ်ထၣ်အသဝီအဖုကရၢ ထူမီဒဲအသဝီ တၢ်ဒိၣ်ထၣ်အသဝီ နံၤဒိၣ်ထၣ်အသဝီအကိးညါပူၤ သုးမီၤစိရိၤပှၤသုးဖိတ့ၢ်လီၤဝဲမ့ၣ်ပိၢ်လၢ drone အပျဲၢ် 50 ဒီး ခံသီအတီၢ်ပူၤ သုးမီၤစိရိၤပှၤသုးဖိတ့ၢ်လီၤဝဲမ့ၣ်ပိၢ်လၢ drone ခဲလၢာ်ခဲဆ့ 222 ပျဲၢ်အဃိ ထူမီဒဲအသဝီ တၢ်ဒိၣ်ထၣ်အသဝီ နံၤဒိၣ်ထၣ်အသဝီ သုးဖိသဝီဖိ 1251 ဂၤ ဘၣ်ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးဖဲကညီကီၢ်စဲၣ် ယိၤကီၢ်ဒီးကီၢ်ပယီၤအဆၢ ကၠဲးစဲးကၠံကီၢ်ဆၣ် ယံာ်တဆၢသုးမီၤစိရိၤအပှၤသုးဖိအသုးတၢ်လီၢ်ကဝီၤအပှၤသုးဖိသ့ၣ်တဖၣ်န့ၣ် မၢ်ၡလါထီၣ် 21 သီ မဆါအံၤဂီၤခီအဆၢကတီၢ် ဃ့ၢ်ဝဲနုာ်လၢယိၤကီၢ်တခီပၤအိၣ် ပသ့ၣ်ညါဘၣ်န့ၣ်လီၤ. ယိၤကီၢ် အိၣ်ဖၣ်ကီၢ်ဆၣ် ပၣ်တလးအသဝီကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် တၢတဝီဝဲနုာ်ဝဲဒၣ် 26 ဂၤဒီး ခံဝီတဝီဟဲဃ့ၢ်ဝဲနုာ်ဝဲ 46 ဂၤ မၢ်ၡလါထီၣ် 21 သီ မဆါတသီဟီအတီၢ်ပူၤ ဃ့ၢ်ဝဲနုာ်ဝဲလၢယိၤကီၢ်အကိးညါပူၤ 71 ဂၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ယံာ်တဆၢအသဝီကိးညါပူၤ အတၢ်အီၣ်တၢ်အီတလဲၤပှဲၤလဲၤဘၣ်ဒီး KNLA ပာ်ဖှိၣ်အပှၤသုးဖိသ့ၣ်တဖၣ် အတၢ်ကဒုးအီၤအတၢ်ဂဲၤဃုာ်ဒီးအဝဲသ့ၣ်သ့ၣ်ညါဝဲဒီး ထီၣ်ထီၣ်ဃ့ၢ်ဝဲလၢယိၤကီၢ်ဒီး ပာ်တီၤအသုးတၢ်လီၢ်ကဝီၤအိၣ်ပသ့ၣ်ညါဘၣ်န့ၣ်လီၤ. မၢ်ၡလါထီၣ် 19 သီအနံၤမုၢ်ဃ့ၢ်လီၤအဆၢကတီၢ် ယိၤကီၢ်ဒီးကီၢ်ပယီၤအဆၢ မဲၢ်သရီခံ သုးမီၤစိရိၤအပှၤသုးဖိအသုးတၢ်လီၢ်ကဝီၤဒီး အသုးတၢ်လီၢ်ကဝီၤလၢ တၢ်မဲာ်ညါခီၣ်တၢ်လီၢ်ကဝီၤသ့ၣ်တဖၣ်အပှၤသုးဖိခဲလၢာ်ခဲဆ့ 48 ဂၤန့ၣ် တၢ်ဒုးကဲထီၣ်ဝံၤဒီး အဝဲသ့ၣ်ဃ့ၢ်ဝဲနုာ်ဝဲလၢယိၤကီၢ် အိၣ်ဖၣ်ကီၢ်ဆၣ် ပၣ်ခလးအသဝီကိးညါပူၤအိၣ်ဒီး ပၣ်ခလးအသဝီဖိသ့ၣ်တဖၣ်န့ၣ် တၢၢ်ဝဲလၢ ယိၤသုးယိၤပလံးသ့ၣ်တဖၣ်အအိၣ်ဒီး ယိၤသုးယိၤပလံးသ့ၣ်တဖၣ်အတၢ်ဟဲဖီၣ်အိၣ်ပသ့ၣ်ညါဘၣ်န့ၣ်လီၤ. ဘၣ်တၢ်ဟဲဖီၣ်အဆၢကတီၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ယိၤသုးပလံးသ့ၣ်တဖၣ်တၢ်မၢအမံနီၤ တီၣ်ထီၣ်အစုလၢအခိၣ်ဖီခိၣ်ဒီး အကျိသ့ၣ်တဖၣ်ဘၣ်တၢ်ဆှံတၢ်ခဲလၢာ်ခဲဆ့အိၣ်ပသ့ၣ်ညါဘၣ်န့ၣ်လီၤ. ခဲအံၤဆၢကတီၢ်န့ၣ် မၢ်ၡလါထီၣ် 19 သီဒီး လၢမဆါအံၤ မၢ်ၡလါထီၣ် 21 သီ ခံသီအတီၢ်ပူၤ သုးမီၤစိရိၤပှၤသုးဖိဃ့ၢ်ဝဲနုာ်လၢယိၤကီၢ်ကိးညါပူၤအိၣ် 120 လံန့ၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢကချ့ၣ်ကီၢ်စဲၣ် မၢ်ၡလါထီၣ် 19 သီဒီး မၢ်ၡလါထီၣ် 21 သီအနံၤ KIA တီခိၣ်ရိၣ်မဲပာ်ဖှိၣ်ပှၤသုးဖိသ့ၣ်တဖၣ်န့ၣ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢအရ့ဒိၣ် ဗျူဟာ တၢ်လုၢ်ခိၣ်ဒီးသုးတၢ်လီၢ်ကဝီၤဃုတီၤ အမ့ၢ်ဝဲဒၣ် လံာ်စူၣ်ပၢ်ဆၣ်သုးတၢ်လီၢ်ကဝီၤ, အူကၣ်ၡၣ်သုးတၢ်လီၢ်ကဝီၤ ပှၤ 6667 သုးတၢ်လီၢ်ကဝီၤ, ယ့ၣ်စဲၣ်ကိသုးတၢ်လီၢ်ကဝီၤ, ဂူၢ်လီၢ်ကီၢ်သုးတၢ်လီၢ်ကဝီၤ, နါဖီ ဗျူဟာ တၢ်လုၢ်ခိၣ်တၢ်လီၢ်ကဝီၤသ့ၣ်တဖၣ် မၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. လၢမဆါအံၤ မၢ်ၡလါထီၣ် 21 သီ ဂီၤခီ 7 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိ ဟံးန့ၢ်ဝဲလၢ KIA လီၢ်ခၢၣ်သးအလီၢ်လံၤ နါဖီသုးတၢ်လီၢ်ကဝီၤဒီး အူကၣ်ၡၣ်သုးတၢ်လီၢ်ကဝီၤန့ၣ် KIA ပှၤသုးဖိသ့ၣ်တဖၣ်က့ၤမၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ် မၠၣ်အူကီၢ်ဆၣ် လ့ၣ်ည့တၢ်အသဝီ လၢမဆါအံၤ မၢ်ၡလါထီၣ် 21 သီ ဂီၤခီ 8 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ ဖိသၣ်တဂၤဒီး လီၢ်ကဝီၤဝၤအိၣ်တၢ်ဖိခဲလၢာ်ခဲဆ့ယဲၢ်ဂၤသံကွံာ်အိၣ်ဒီး ဘၣ်ဒိဘၣ်ထံးနးနးအဂၤ 20 အိၣ်ပသ့ၣ်ညါဘၣ်န့ၣ်လီၤ. ဟံၣ်အဖျၢၣ် 30 မ့ၣ်အူအီၣ်ဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မဲာ်တယၣ်ကီၢ်ဆၣ် မၢ်ၡလါထီၣ်အသီ 20 အနံၣ် ကၠီတဒါအသဝီ ဒီးညၣ်ဘ့ၣ်သၣ်အသဝီကိးညါပူၤ သုးမီၤစိရိၤပှၤသုးဖိအဂၤ 60 အသုးကျိၤဟဲဝဲနုာ်ဝဲဒီး PDF အပှၤသုးဖိတဂၤဒီး လီၢ်ကဝီၤတၢ်ဖိတဂၤ ဖီၣ်ဝဲဒီးမၤသံကွံာ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. က့ၤဝဲနုာ်ဝဲလၢ ရှါစ့ဆဲးကံအသဝီတခီပၤဒီး ဒူဖိသဝီဖိအဟံၣ် 14 ဖျၢၣ် ဒီးဆိုင်ကယ်တစိၤ ဒွဲၣ်အူကွံာ်ဝဲလၢမ့ၣ်အူအိၣ်ပသ့ၣ်ညါဘၣ်န့ၣ်လီၤ. ညၣ်ဘ့ၣ်အသဝီ မဲၢ်လးကၤတခီပၤ သုးမီၤစိရိၤအပှၤသုးဖိအသုးသိလ့ၣ်တစိၤဟဲလီၤ လၢမဆါအံၤအဆၢကတီၢ် တုၤဖဲဆူဘိဒၣ်အကပၤန့ၣ် PDF ပာ်ဖှိၣ်အပှၤသုးဖိသ့ၣ်တဖၣ်အတၢ်ယူၤအီၤလၢမ့ၣ်ပိၢ်ဒီး သုးမီၤစိရိၤပှၤသုးဖိအသုးသိလ့ၣ်န့ၣ် ပတုာ်တဃာ်အသးဒီးသိလ့ၣ်ဖီခိၣ်အပှၤသုးဖိသံကွံာ်ယဲၢ်ဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ကီက့ၣ် ပှၤထီဒါတၢ်အဖုကရၢအပှၤသုးဖိ နၢ်စိမံၤအီ PDF အပှၤသုးဖိဒီး ဇၣ်မနံၤ PDF အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် မၢ်ၡလါထီၣ်အသီ 20 အနံၣ် သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 45 ဂၤ ERO အိၣ်ဒီး PDF ပှၤသုးဖိတခီပၤ လီၤတၢ်ဒုးလၢကညီကီၢ်စဲၣ် ကၠဲးဒိၣ်ကီၢ်ဆၣ်ကိးညါပူၤဃုဂၤ, မါဒလ့ကီၢ်ဒိၣ် မဲာ်တယၣ်ကီၢ်ဆၣ်ကိးညါပူၤတဂၤဒီး စကဲၣ်ကီၢ်ဒိၣ် မၠၣ်ကီၢ်ဆၣ်ကိးညါပူၤခံဂၤ, ခဲလၢာ်ခဲဆ့ခွံဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်အံၤလီၤ. တၢ်ဘျုး.